ဖိမ့ၢ်တၢ်တတူၢ်ဘၣ်သတးဒီး ပတတုၤဘၣ်လၢတၢ်ဟးဂူာ်ဟးဂီၤဘၣ်န့ၣ်လီၤ. ဒီးအဒိၣ်အါပစံးဘျုးက့ၤကစၢ်ယွၤလၢ ကစၢ်ဘျုးဖှိၣ်ဒီးတၢ်ဆိၣ်ဂ့ၤဆၢတ့ၢ် ဖဲန့ၣ်စ့ၢ်တၢ်အိၣ်ဖှိၣ် ဒ်သိးလၢလါ December တနံၤညါ 28 သီ အိၣ်ဒီးတၢ်မၤဘူၣ်တၢ်စံးထီၣ်ပတြၢၤဒ်အံၤ တမ့ၢ်ထဲလၢအဝဲသ့ၣ်တဖၣ်တၢ်အိၣ်ဖှိၣ်ဖိဘၣ်. ဒီးကွဲမုာ်ပဝဲဒၣ်သ့ၣ်တဖၣ်လၢပကဟဲသူၣ်ခုသးခုမၤလၤကပီၤစံးထီၣ်ပတြၢၤကစၢ်ယွၤ အဃိသတးန့ၣ်ဒီး အဝဲအံၤမ့ၢ်တၢ်ဘၣ်ကစၢ်ယွၤအသးန့ၣ်လီၤ. လီၤဆီဒၣ်တၢ်လၢတနံၤညါအံၤ တၢ်ကစီၣ်အဂီၢ်န့ၣ်ဒီး ယကတဲာ်ကတီၤဃာ်လၢခရံာ်အိၣ်ဖျဲၣ်အဂီၢ် ဘၣ်ဆၣ်သနာ်က့ဒီး ယထံၣ်ဘၣ်စ့ၢ်ကီးလၢတၢ်မၤလၤကပီၤခိၣ်နၢ်သ့ၣ်တဖၣ်စ့ၢ်ဒီး ယအဲၣ်ဒိးဖးဒုးနၢ်ဟူ ခီဖျိကစၢ်ကလုၢ်ကထါသ့ၣ်တဖၣ် တဆံးတက့ၢ်ဒီး ယကလဲၤတၢ်ချံချံခိလၢအလီၢ်ဝဲအသိးန့ၣ်လီၤ. မ့မ့ၢ်ဒ်သိးလၢအပူၤကွံာ်လၢ ယလဲၤလၢ Bethesda ဒ် ယဆီလီၤဂာ်တခါတခါတခါနီၤ အဝဲန့ၣ်တံာ်တာ်ဖးယံာ် ဘၣ်ဆၣ်ဒီးတဟါညါအံၤဒီး ယကမၤလၢကြၢးဝဲဘၣ်ဝဲ ဘၣ်မနုၤစ့ၢ်ဒီးခဲအံၤအိၣ်ဒံးလၢ အဝဲ 12 နၣ်ရံၣ်ဘျဲၣ်လံ. အဃိသတးန့ၣ်ဒီး ပထံၣ်ဘၣ်စ့ၢ်ကီးဖဲ ကစၢ်ယွၤကလုၢ်ကထါဒီးပကဖးဒုးနၢ်ဟူလိာ်သးဖဲလီၤ. ပကလဲၤလၢကစၢ်ကလုၢ်ကထါ ဖဲတဲဘၣ်ပဝဲဒၣ်သ့ၣ်တဖၣ်ဒ် လၢအမ့ၢ်ဝဲဒၣ်တၢ်မၤလၤကပီၤခိၣ်နၢ်သ့ၣ်တဖၣ် တၢ်ဘၣ်ထွဲဒီးလံာ်စီဆှံသ့ၣ်တဖၣ်န့ၣ်လီၤ. 1 တံၤမသ့းအဆၢဒိၣ် 5 အဆၢဖိ 17 န့ၣ် စံးဘၣ်ပဝဲဒၣ်သ့ၣ်တဖၣ်လီၤ. ပှၤသူၣ်က့သးပှၢ်လၢအကွၢ်တၢ်ဂ့ၤဂ့ၤဘၣ်ဘၣ်တဖၣ်န့ၣ် မ်ပှၤပာ်အီၤလၢပှၤဂ့ၤန့ၢ်ဘၣ်တၢ်ယူးယီၣ်ခံစး, ဒီးလီၤဆီဒၣ်တၢ် ပှၤလၢအစံၣ်တဲၤတဲလီၤတၢ်အကလုၢ်ကထါ ဒီးသိၣ်က့ၤသီက့ၤတၢ်တဖၣ်န့ၣ်တက့ၢ်. ဒီးခံခါတခါလၢအမ့ၢ်ဝဲဒၣ် လံာ် 1 တံၤမသ့းအဆၢဒိၣ် 6 အဆၢဖိ 1 န့ၣ် ဖဲဒၣ်အကုၢ်အပှၤလၢအအိၣ်လၢနီၣ်ယိာ်ဘိအဖီလာ်တဖၣ်န့ၣ် မ်အပၢ်အကစၢ်တဖၣ်ဒၣ်ဝဲလၢ ပှၤဂ့ၤဒိးန့ၢ်တၢ်လၤကပီၤခဲလၢာ်တက့ၢ်. ဒ်သိးယွၤအမံၤ ဒီးအတၢ်သိၣ်တၢ်သီ သုတဘၣ်တၢ်ဒုၣ်ဒွဲၣ်တဂ့ၤန့ၣ်လီၤ. ပှၤသူၣ်က့သးပှၢ်လၢအမၤယွၤအတၢ်ဖံးတၢ်မၤသ့ၣ်တဖၣ်, ဒ်သိးဒီးပထံၣ်ဘၣ်စ့ၢ်ကီးလၢတနံၤညါအံၤ သုမဲာ်ညါ, ဒီးဖိဒံဖိသၣ်သ့ၣ်တဖၣ်လၢ ဘၣ်တၢ်မၤလၤကပီၤအီၤ, လံာ်စီဆှံတဲဝဲဒၣ်သ့ၣ်တဖၣ်လၢ ပှၤလၢအအိၣ်လၢနီၣ်ယိာ်ဘိဖီလာ်သ့ၣ်တဖၣ်ကိးဂၤဒဲး ကြၢးဒိးဘၣ်တၢ်လၤတၢ်ကပီၤစ့ၢ်ကီးန့ၣ်လီၤ. ဒီးပှၤလၢအအိၣ်လၢတၢ်အိၣ်ဖှိၣ်ပူၤသ့ၣ်တဖၣ်, ပှၤလၢအဟ့ၣ်နီၤလီၤကစၢ်ကလုၢ်ကထါသ့ၣ်တဖၣ် ကြၢးတၢ်မၤလၤကပီၤစံးထီၣ်ပတြၢၤစ့ၢ်ကီးန့ၣ်လီၤ. အဃိသတးန့ၣ်ဒီး 1 ၡမူၤအ့လးအဆၢဒိၣ် 2 အဆၢဖိ 30 န့ၣ် စံးဘၣ်ပဝဲဒၣ်သ့ၣ်တဖၣ်န့ၣ်လီၤ. ပှၤလၢအမၤလၤကပီၤယၤန့ၣ် ဒီးယကမၤလၤကပီၤန့ၣ်လီၤ. ဒီးပှၤလၢအမၤတရီတပါယၤန့ၣ်ဒီး ယကမၤတရီတပါန့ၣ်လီၤ. ဒီးတနံၤညါအံၤ ပဝဲအ့ဖ့န့စၢ်တၢ်အိၣ်ဖှိၣ်သ့ၣ်တဖၣ် အိၣ်ဒီးတၢ်မၤလၤကပီၤ သူၣ်က့သးပှၢ်သ့ၣ်တဖၣ် အဝဲအံၤမ့ၢ်တၢ်ဘၣ်ကစၢ်ယွၤအသး အဃိထါစံး 50:23 စံးဘၣ်ပဝဲဒၣ်လၢ ပှၤလၢအမၤဘူၣ်တၢ်စံးထီၣ်ပတြၢၤန့ၣ် မၤလၤကပီၤလီၤ. ဒီးပှၤလၢအကတဲာ်ကတီၤကျဲန့ၣ်ဒီး ယကဒ်န့ၣ်လၢယွၤတၢ်အုၣ်က့ၤခီၣ်က့ၤန့ၣ်လီၤ. တၢ်အုၣ်က့ၤခီၣ်က့ၤတအိၣ်ဒီးပဝဲဒၣ်သ့ၣ်တဖၣ်ဘၣ်. တၢ်အုၣ်က့ၤခီၣ်က့ၤ အိၣ်ခီဖျိလၢကစၢ်ယွၤလၢအအဲၣ်ပဝဲဒၣ်သ့ၣ်တဖၣ်န့ၣ်လီၤ. အလီၢ်ဆဲးလၢပကဘၣ်မၤဘူၣ်အီၤဒီးပကဘၣ်စံးဘျုးစံးဖှိၣ်မၤလၤကပီၤစံးထီၣ်ပတြၢၤန့ၣ်လီၤ. ဒီးပကလဲၤဆူခရံာ်အိၣ်ဖျဲၣ်တၢ်ဂ့ၢ်လီၤ. အဃိသတးဒီး မ့ၢ်ဘၣ်ခရံာ်အိၣ်ဖျဲၣ်လါန့ၣ်ဒီး ပထံၣ်ဘၣ်စ့ၢ်ကီး ပှၤတနီၤနီၤသ့ၣ်တဖၣ်ဟဲကၤတၢ်အဂီၢ်, တၢ်အဂီၢ်သ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်လၢ ကစၢ်ယွၤလၢအအဲၣ်ပဝဲဒၣ်သ့ၣ်တဖၣ် လၢတၢ်အဲၣ်လၢအဒိၣ်ကတၢၢ်ပှၤကိးလၢ agape, A G A P E, agape, လၢတၢ်အဲၣ်အဒိၣ်ကတၢၢ်လၢအဟ့ၣ်လီၤဖိခွါကစၢ်ယ့ၣ်ၡူးခရံာ်သးဘိလၢပဝဲဒၣ်သ့ၣ်တဖၣ်အဂီၢ်, ဘၣ်တူၢ်သံသးလၢထံချၢထူၣ်စုညါအလိၤ, ဒီးအသွံၣ်စီဆှံဘၣ်ယွၤလီၤလၢပဝဲဒၣ်သ့ၣ်တဖၣ်အဂီၢ်, အဃိသတးန့ၣ် အဝဲသ့ၣ်တဖၣ်ပာ်ဖျါထီၣ်ဝဲဒၣ်လၢခရံာ်အတၢ်အဲၣ် အဝဲသ့ၣ်တဖၣ်လၢအတၢ်အိၣ်မူဒ်န့ၣ်အသိးစ့ၢ်ကီးန့ၣ်လီၤ. ဒီးလီၤဆီဒၣ်တၢ်လၢ တဟါညါပထံၣ်ဘၣ်စ့ၢ်ကီးခရံာ်အိၣ်ဖျဲၣ်ဒိတဲာ်သ့ၣ်တဖၣ်န့ၣ်ဒီး မ့ၢ်တၢ်တခါလၢ ပကတိၤဒံးအဂၤ အါန့ၢ်အံၤအလီၢ်တအိၣ်လၢၤဘၣ်. မ့ၢ်တၢ်အလၢပှဲၤသ့ၣ်တဖၣ်န့ၣ် ပထံၣ်ဘၣ်စ့ၢ်ကီးဖဲန့ၣ်ဒီး ပကတဲဒၣ်ဝဲပှၤတၢခံသၢပှၤလွံၢ်ကလုာ်လီၤ. ပှၤတၢတကလုာ်န့ၣ် မ့မ့ၢ်ဘၣ်တဲန့ၣ်ဒီး ပကလဲၤဆိလၢစီၤမးသဲအတၢ်ကွဲး, ခဲလီၤန့ၣ် ပကက့ၤကတၢၢ်လၢစီၤလူၤကၣ်တၢ်ကွဲး. ပထံၣ်ဘၣ်စ့ၢ်ကီး စီၤမးသဲန့ၣ် အဝဲတၢ်ကွဲးဝဲန့ၣ် ဒ်သိးဘၣ်တဲအီၤမ့ၢ်ကဲန့ၣ်ဒီး ကတၢၢ်လၢတၢ်လီၢ်ခံ, ဒီးမ့မ့ၢ်ဘၣ်ကွၢ်ဒီးစီၤလူၤကၣ်အတၢ်ကွဲးခီန့ၣ်ဒီး မ့မ့ၢ်ဘၣ်ကွၢ်န့ၣ်ဒီး ဒ်လဲၣ်ဒ်အဝဲဘၣ်တၢ်ထိၣ်သတြီၤသ့ၣ်တဖၣ်. မ့မ့ၢ်ဘၣ်ကွၢ်လၢစီၤမးသဲအတၢ်ကွဲးအီၤန့ၣ် ပထံၣ်ဘၣ်စ့ၢ်ကီး ကစၢ်ယ့ၣ်ၡူးခရံာ်သးဘိ လၢအတၢ်အိၣ်ဖျဲၣ်ထီၣ်ဝဲန့ၣ်န့ၣ် မတၤတဂၤမးတသ့ၣ်ညါလီၤတထံၣ်ဘၣ်. ဒီးပှၤလၢအဆှၢက့ၤပှၤမၢ်ကူး ပမ့ၢ်ဘၣ်တဲပှၤလၢအဆှၢက့ၤပှၤမုၢ်သ့ၣ်တဖၣ်န့ၣ်ဒီး မ့ၢ်ဒၣ်ဆၣ်ဖိတဖျၢၣ်န့ၣ်လီၤ. ဒီးအဃိသတးန့ၣ်ဒီး ပဝဲဒၣ်သ့ၣ်တဖၣ် ပကကဲသကိးဆၣ် ဒီးပကဆှၢပှၤအါဂၤသ့ၣ်တဖၣ်လၢကထံၣ်ခရံာ်အဂီၢ် အၤမ့ၣ်. အဃိသတးခံခါတခါန့ၣ်န့ၣ် ပမ့ၢ်ဘၣ်တဲန့ၣ်ဒီး ပှၤလၢပကတဲသ့ၣ်မးလၢ ကစၢ်ယ့ၣ်ၡူးခရံာ်အိၣ်ဖျဲၣ်အဆၢကတီၢ်န့ၣ် ပမ့ၢ်ဘၣ်တဲန့ၣ်ဒီး ပှၤလၢပကတဲသ့ၣ်မး လၢအပာ်ထီၣ်ထီသးလၢအမ့ၢ်ဝဲဒၣ် စီၤဟ့ရိာ် စီၤပၤဟ့ရိာ်ဒီး ယမ့ၢ်ကွၢ်ဒ်သိးလၢ လံာ်လူၤကၣ်န့ၣ်ကွဲးဒၣ်လၢစီၤဟ့ရိာ်အမံၤလီၤ. နမ့ၢ်ဖဲန့ၣ်ဒီးစီၤပၤသ့ၣ်တဖၣ်အဝဲမ့ၢ်စီၤပၤ, စီၤပၤဟ့ရိာ်န့ၣ် ပထံၣ်ဘၣ်စ့ၢ်ကီးလၢအဝဲမ့ၢ်ပှၤတဂၤလၢ အဲၣ်ဒိးစ့ၢ်ကီးလၢ ဘူၣ်ထီၣ်ဘါထီၣ် ဖိသၣ်ယ့ၣ်ၡူးခရံာ်စ့ၢ်ကီးန့ၣ်လီၤ. လၢတၢ်ဂ့ၢ်အါမံၤအဃိသတးန့ၣ်ဒီး ပကထံၣ်ဘၣ်စ့ၢ်ကီးလၢ ခီဖျိလၢ ပှၤမၢကူးသ့ၣ်တဖၣ် အဝဲသ့ၣ်တဖၣ်ဒွးတၢ်ဒီးထံၣ်ဝဲဆၣ်တဖျၢၣ်ဒီးဟဲဒီးဘူၣ်ထီၣ်ဘါထီၣ် လၢတၢ်ဂ့ၢ်ဒ်န့ၣ်အဖီခိၣ်န့ၣ် အဝဲနာ်က့ဒီးအဲၣ်ဒိးလၢဘူၣ်ထီၣ်ဘါထီၣ်ဝဲ လၢတၢ်ဂ့ၢ်ဒ်န့ၣ်အဖီခိၣ်သတး ပမ့ၢ်ဘၣ်တဲလၢအဖုၣ်န့ၣ်န့ၣ် ခီဖျိလၢပှၤမၢကူးသ့ၣ်တဖၣ် ဟဲဒီးထံၣ်ဘၣ် ဖိသၣ်ယ့ၣ်ၡူး ဒီးအမိၢ်နီၢ်မၤရံသ့ၣ်တဖၣ် လၢအိၣ်ဖျဲၣ်တၢ်အလီၢ်ဖဲန့ၣ်ဒီး အဝဲသ့ၣ်တဖၣ်ဘူၣ်ထီၣ်ဘါထီၣ်တၢ်လၢအအိၣ်ဒီး ထုးထီၣ်လီၤဘၣ်ဒီးမူရၤဒီးမၤဘူၣ်ဖိသၣ်ယ့ၣ်ၡူး အိၣ်ဒီးတၢ်သူၣ်ခုသးခု ဖဲန့ၣ်အဝံၤအလီၢ်ခံန့ၣ်ဒီး ပထံၣ်ဘၣ်စ့ၢ်ကီးလၢ တၢ်သိၣ်အီၤလၢမုၢ်နၤ လဲၤနုာ်ကဘၣ်က့ၤလၢကျဲအဲၣ်ဂၤတဘိန့ၣ်လီၤ. အဝဲန့ၣ်ပမ့ၢ်ဘၣ်တဲန့ၣ်ဒီး မ့ၢ်တၢ်တခါလၢဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ် လၢမုၢ်မဆါတနံၤညါအံၤစ့ၢ်ကီး ကစၢ်ယွၤအတၢ်ကိးပဝဲဒၣ်သ့ၣ်တဖၣ်န့ၣ် အိၣ်ဒၣ်ကျဲခံဘိလီၤ. တၢတဘိန့ၣ် မ့ၢ်ပကဃုထဲလၢ စီၤဟ့ရိာ်အတၢ်ကိးဧါ, မ့မ့ၢ်တခီပကဃုထဲလၢကစၢ်ယွၤအတၢ်ကိးဧါ, အဝဲန့ၣ်ဒိးသန့ၤအသးလၢ နနီၢ်ကစၢ်ဒၣ်ဝဲအတၢ်ဃုထၢန့ၣ်လီၤ. နမ့ၢ်ဃုထဲလၢကစၢ်ယွၤအတၢ်ကိးဒီး နဟဲလၢကျဲတဘိ နမ့ၢ်က့ၤလၢကျဲအဂၤတဘိန့ၣ်ဒီး နသးသမူကပူၤဖျဲး, ဒီးအါန့ၢ်န့ၣ် ဖိသၣ်ယ့ၣ်ၡူးလၢအမ့ၢ်တၢ်အုၣ်က့ၤခီၣ်က့ၤစ့ၢ်ကီးနာ်က့ အသးသမူကပူၤဖျဲးစ့ၢ်ကီးန့ၣ်လီၤ. လၢတၢ်ဂ့ၢ်ဒ်န့ၣ်အဃိန့ၣ် ပထံၣ်ဘၣ်စ့ၢ်ကီးလၢ စီၤပၤဟ့ရိာ်န့ၣ်ဒီး အဝဲ ခီဖျိလၢပှၤမၢကူး ဟးက့ၤဆူအအိၣ်လၢတတဲဘၣ်န့ၣ်ဒီး အဝဲတူၢ်လိာ်သးဖျိးတၢ် ဒ်ပာ်ဒုန့ၣ် တၢ်ဒိတၢ်တဲာ်မ့ၢ်ကပာ်သးဝဲအသိးန့ၣ်လီၤ. ပထံၣ်ဘၣ်စ့ၢ်ကီးလၢအဝဲဟ့ၣ်လီၤတၢ်ကလုၢ် ဖိသၣ်ခံနံၣ်ဒီးဆူအဖီလာ်ဘၣ်တၢ်မၤသံအီၤ, ဘၣ်ဆၣ်သနာ်က့န့ၣ် လၢခံန့ၣ်န့ၣ် ပမ့ၢ်ဘၣ်တဲစီၤဟ့ရိာ်န့ၣ်န့ၣ် လဲၤဃုဖိသၣ်သးသမူန့ၣ် လၢခံအဝဲသးသမူကတၢၢ်ဝဲဒၣ်န့ၣ်လီၤ. အဃိသတး တၢ်ဂ့ၢ်တခါဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ်လၢ တၢ်ပာ်ထီၣ်ထီသးသ့ၣ်တဖၣ်န့ၣ်ဒီး တမ့ၢ်လၢတၢ်ဂ့ၤဘၣ်. တၢ်ပာ်ထီၣ်ထီသးန့ၣ်ဒီး မ့ၢ်တၢ်တခါလၢအဒုးတုၤဝဲဒၣ်သ့ၣ်တဖၣ်ဆူ တၢ်ဟးဂူာ်ဟးဂီၤသ့ၣ်တဖၣ်သ့စ့ၢ်ကီးန့ၣ်လီၤ. ဒီးပမ့ၢ်ဘၣ်ကွၢ်ဒီးဆူညါတခါ လၢကစၢ်ယ့ၣ်ၡူးခရံာ်ကအိၣ်ဖျဲၣ်ဝဲအလီၢ်န့ၣ်န့ၣ် ဒ်သိးပဖိဒိၣ်ခွါပျးဒၣ်မ့ၢ်ပှၤလီၤတံၢ်လီၤ. ပထံၣ်ဘၣ်စ့ၢ်ကီးလၢဘူၣ်ဘျီၣ်ခိၣ် ဒီးပှၤလၢအပၢၤဘူၣ်ဘျီၣ်လၢအမ့ၢ်ဝဲဒၣ်စီၤကျိၤဒံန့ၣ်ဒီး ဖဲန့ၣ်ဒီးအဝဲ အနီၢ်ကစၢ်ဒၣ်ဝဲ ပမ့ၢ်ဘၣ်တဲန့ၣ် ဒိးသန့ၤဒီးသးလၢအဝဲကဘၣ်မ့ၢ်လၢကျိၣ်အိၣ်စ့အိၣ်, ကျိၣ်မ့ၢ်တအိၣ်စ့မ့ၢ်တအိၣ်န့ၣ်ဒီး နီၢ်မၤရံဒီးစီၤယိၤသးအလီၢ်တအိၣ်ဘၣ် လၢတၢ်ဂ့ၢ်ဝဲန့ၣ်အဖီခိၣ်. အဃိသတးန့ၣ်ဒီး လၢမုၢ်မဆါတနံၤညါ မ့မ့ၢ်ဘၣ်တဲန့ၣ်ဒီး စ့မ့ၢ်တအိၣ်လၢတမံၤညါ တမ့ၢ်တၢ်လၢအညီစ့ၢ်ကီးဘၣ်. စ့မ့ၢ်တအိၣ်န့ၣ်ဒီး နၢ်ပှၤဒၣ် မၤသဂံဖဲမဲာ်လၢပဘၣ်ဟ့ၣ်ဟံၣ်လၢဃီလဲ မီၣ်တကါ insurance မ့ၢ်တၢ်ခဲလၢာ်ခဲဆ့ စ့တအိၣ်ဒီးစ့ပျၢ်အလီၢ်စဲလၢကဘၣ်အိၣ်. ဘၣ်ဆၣ်သနာ်က့ဒီး ပမ့ၢ်ဘၣ်ကွၢ်လၢ ဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ်ဝဲအံၤန့ၣ်ဒီး မ့ၢ်တၢ်တခါလၢလီၤသးအုးဒီးလီၤသးဘၣ်ဒိဒိၣ်နီၢ်မး လၢကစၢ်ယ့ၣ်ၡူးခရံာ်သးဘိ လၢကဘၣ်အိၣ်ဖျဲၣ်ထီၣ်ဝဲန့ၣ်ဒီး အလီၢ်တအိၣ်ဘၣ်. ဖဲတမ့ၢ်လၢအဝဲဘၣ်အိၣ်ဘၣ်လဲၤဘၣ် မ့ၢ်ဘၣ်ဝဲတၢ်လီၢ်လၢကျိာ်အစးအလီၢ်န့ၣ်လီၤ. အဃိသတးန့ၣ်ဒီး လံာ်စီဆှံန့ၣ်ပာ်ဖျါထီၣ်လၢတၢ်အဲၣ်စ့န့ၣ်န့ၣ် မ့ၢ်တၢ်ဒဲးဘးတခါန့ၣ်လီၤ. ဒီးတၢ်ဒဲးဘးစ့ၢ်ကီးဖဲနာ်က့ဒီး ပမ့ၢ်ဘၣ်တဲန့ၣ်ဒီး တမ့ၢ်ထဲတၢ်အဲၣ်ကျိၣ်စ့ဘၣ်. လၢတၢ်စံးတၢ်ကတိၤသ့ၣ်တဖၣ်အဖီခိၣ်နာ်က့န့ၣ်ဒီး တၢ်ဒဲးဘးစ့ၢ်ကီးလီၤ. ပမ့ၢ်ဘၣ်တဲန့ၣ်ဒီး ဒ်သိးဖုသီခါဟီဒၣ်ဒီး ကယကဝံၤစ့ၢ်ကီးမနီၤဂၤ ဘၣ်ဃးဒီးလၢ ထးခိၣ်အတၢ်စံးတၢ်ကတိၤဒီးမၤကမၣ်တၢ်, လၢပကတဲမးလၢစုဒီးထဲသးတ့ၢ်န့ၣ် လၢစုဒီးမၤကမၣ်တၢ်, လၢပသးအတၢ်ဆိကမိၣ်ဒီးမၤကမၣ်တၢ်သ့ၣ်တဖၣ်, ဘၣ်ဆၣ်ဒီးဖဲဒီးပကတဲတၢ်ထဲတခါလၢ ထးခိၣ်အတၢ်စံးတၢ်ကတိၤသ့ၣ်တဖၣ်လီၤ. အဃိသတးဒ်သိးမ့ၢ်လၢပသရၣ် လၢမူဆိတဲတၢ်မ့ၢ် အဝဲတဲဒၣ် ယတဲဖဲလီၤ, ယတဲဖဲန့ၣ်တဘၣ်သ့ဟးတဲမ့ၢ်နီၤ. အဃိသတးန့ၣ်ဒီး အဃိသတးန့ၣ် ယသးအိၣ်ဟ့ၣ်ဒိတဖၣ်ဒ်လဲၣ်. အဃိသတးန့ၣ်ဒီး ယၤမ့ၢ်ပှၤမ့ၢ်ဂ့ၤ, ဟ့ၣ်ခွါမုၣ်ခွါဟဲလံ ယကတဲနၤပှၤတဂၤဂ့ၤ, ယကတဲနၤဖဲလီၤ, တဘၣ်သ့တဲပှၤနီတဂၤတဂ့ၤ, အဝဲကတဲဒၣ် တလိၣ်ဘၣ်န့ၣ် မ့မ့ၢ်လၢကလီဝါကျိာ်ဒ် don't worry, don't worry about that. မ့မ့ၢ်လၢပယီၤကျိာ်တဲတၢ် စိတ်ချပါကွာ, မင်းပြောတာငါအကုန်လုံး မှတ်ထားမယ်, ဘယ်သူမှသိမပြု, ယတတဲနၤတၢ်နီတမံၤဘၣ်. တၢ်လၢ စိတ်ချ တခါ, တၢ်ကတိၤလၢပယီၤဖိတၢ်ကတိၤလၢ စိတ်ချ, နီတလိၣ်ဘၣ်, ယတတဲတၢ်နီတမံၤဘၣ်န့ၣ်ဒီး ရၤလီၤသးတုၤလၢမုၢ်မဆါတနံၤညါအံၤ, အဃိသတးဝဲန့ၣ်န့ၣ် တၢ်ဒဲးဘးစ့ၢ်ကီးန့ၣ်လီၤ. အဃိသတးလၢတၢ်ဂ့ၢ်ဝဲန့ၣ်န့ၣ် ပမ့ၢ်ဘၣ်တဲန့ၣ်ဒီး ကျီဒ်န့ၣ်နာ်က့ အဝဲတန့ၢ်ဘၣ်အခွဲးလၢန့ၢ်ဘူၣ်ထီၣ်ဘါထီၣ်ဘၣ် ပကစၢ်ယ့ၣ်ၡူးခရံာ်တၢ်ဘိးဘၣ်န့ၣ်လီၤ. အဃိသတးန့ၣ်ဒီး ဆူညါတခါန့ၣ်ဒီး ပကထံၣ်ဘၣ်စ့ၢ်ကီးလၢစီၤလူၤကၣ်အတၢ်ကွဲး, စီၤလူၤကၣ်အတၢ်ကွဲးန့ၣ်ဒီး ပကမၤကတၢၢ်ဖဲန့ၣ်မးဒီး တဲဘၣ်မၤချ့ချ့ဝဲန့ၣ်, စီၤလူၤကၣ်အတၢ်ကွဲးန့ၣ်ဒီး ပကထံၣ်ဘၣ်စ့ၢ်ကီးလၢအမ့ၢ်ဝဲဒၣ် ပှၤကွၢ်သိဖိသ့ၣ်တဖၣ်န့ၣ်လီၤ. ပှၤကွၢ်သိဖိသ့ၣ်တဖၣ်ဖဲန့ၣ် လံာ်လူၤကၣ်အဆၢဒိၣ် 2, လံာ်လူၤကၣ်အဆၢဒိၣ် 2 န့ၣ်ဒီး ယကတဲထွဲအခံန့ၣ်လီၤ. လူၤကၣ်အဆၢဒိၣ် 2 အဆၢဖိ 15, ဒီးတုၤကလူးတဖၣ်က့ၤထီၣ်ကွံာ်လၢအအိၣ်ဆူမူခိၣ်ဒီး, တၢ်မၤသးလၢပှၤကွၢ်သိတဖၣ်စံးလိာ်အသး, မ်ပလဲၤသကိးပၢၢ်လၢဘ့းသလ့ဃ့ၣ်, ဒီးကွၢ်တၢ်မၤအသးအံၤလၢကစၢ်ဒုးသ့ၣ်ညါပှၤတက့ၢ်. ဒီးလဲၤဝဲသကွံာ် ချ့သဒံး, ဒီးထံၣ်န့ၢ်နီၢ်မၤရံဒီးစီၤယိၤသး, ဒီးဖိသၣ်အိၣ်မံလီၤလၢဂီၤဖံးအီၣ်တၢ်အလီၢ်လီၤ. ဒီးတုၤအထံၣ်တၢ်ဒီးတၢ်လၢတၢ်စံးဘၣ်တဲဘၣ်အီၤလၢဖိသၣ်အဂ့ၢ်အကျိၤန့ၣ်, အဝဲသ့ၣ်ဘိးဘၣ်သ့ၣ်ညါ ပှၤအိၣ်ဝဲသကုၤဆးဒးန့ၣ်လီၤ. ဒီးကယဲၢ်ပှၤလၢအနၢ်ဟူဝဲတဖၣ် ကမၢကမၣ်လၢတၢ်လၢပှၤကွၢ်သိစံးဘၣ်တဲဘၣ်အီၤအဃိန့ၣ်လီၤ. ပထံၣ်ဘၣ်စ့ၢ်ကီး ပှၤကွၢ်သိဖိသ့ၣ်တဖၣ် မ့တမ့ၢ်ဘၣ်ပှၤလၢအဒိၣ်ကျိၣ်ဒိၣ်စ့, မ့တမ့ၢ်ဘၣ်ပှၤလၢအအိၣ်ဒီးတၢ်ကူၣ်ဘၣ်ကူၣ်သ့, အတၢ်သ့ၣ်ညါနၢ်ပၢၢ်အါအါ မ့ၢ်ပှၤကွၢ်သိဘၣ်ဆၣ်သနာ်က့ အဝဲဒိးန့ၢ်ဘၣ်ဝဲတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ, ဒီးန့ၢ်ဘူၣ်ထီၣ်ဘါထီၣ်မၤလၤကပီၤဘၣ် ဖိသၣ်ယ့ၣ်ၡူးခရံာ်သးဘိ, ဒီးအါန့ၢ်ဒိၣ်ဒံး အဝဲထံၣ်ဝဲဝံၤဘျီန့ၣ်ဒီး တအိၣ်ပတုာ်ဘၣ် အဝဲလဲၤသကုၤဆးဒး, ဒီးဘိးဘၣ်သ့ၣ်ညါပှၤကိးဂၤဒဲးလၢ ခရံာ်အိၣ်ဖျဲၣ်အဂ့ၢ် အဃိသတးန့ၣ်ဒီး ပဝဲဒၣ်သ့ၣ်တဖၣ်စ့ၢ်ကီး ကစၢ်ယ့ၣ်ၡူးခရံာ်လၢအမ့ၢ်ယွၤလိၣ်ဘၣ်ပဝဲဒၣ်သ့ၣ်တဖၣ်လၢ ပကလဲၤဒီးဒုးနၢ်ဟူဘၣ် ကစၢ်စုတၢ်ဘၣ်တ့ဖိမုၣ်ဖိခွါသ့ၣ်တဖၣ်ကိးနီၢ်ဒဲး လၢကထံၣ်ကွံာ်ခရံာ်တၢ်မ့ၢ်တၢ်တီသ့ၣ်တဖၣ်အဂီၢ်န့ၣ်လီၤ. မ့ၢ်ကလၢပှၤပၢၤလီၢ်ဆ့ၣ်နီၤဖးထီၣ်ဝဲလံာ်စီဆှံန့ၣ်ဒီး ကစၢ်ယ့ၣ်ၡူးခရံာ်အတၢ်ဟဲအိၣ်ဖျဲၣ်ထီၣ်ဝဲဒၣ်န့ၣ်ဒီး တမ့ၢ်ထဲလၢပဝဲဒၣ်ပှၤကညီတကလုာ်ဘၣ်, တမ့ၢ်ထဲလၢပှၤခရံာ်ဖိသ့ၣ်တဖၣ်အဂီၢ်ဘၣ်. ကစၢ်ယွၤလၢအတၢ်အဲၣ်ပှၤဟီၣ်ခိၣ်ဖိဒီးဟ့ၣ်လီၤဖိခွါကစၢ်ယ့ၣ်ၡူးခရံာ်သးဘိထဲတဂၤန့ၣ် အတၢ်ဟဲအိၣ်ဖျဲၣ်ထီၣ်န့ၣ်န့ၣ် အသးမယွၤပယီၤဖိဒီး ဘၣ်သးလၢမယွၤ, အလူမျိုးလၢမယွၤ, ဟဲအိၣ်ဖျဲၣ်ထီၣ်လၢပှၤကိးနီၢ်ဒဲးအဂီၢ် အဃိသတးန့ၣ်ဒီး ပဝဲဒၣ်သ့ၣ်တဖၣ်အလီၢ်ဆၢကလၢပကဘၣ်ဒုးနၢ်ဟူ ပှၤအါဂၤသ့ၣ်တဖၣ်လၢကနၢ်ဟူဘၣ်ခရံာ်တၢ်သးခုကစီၣ်, ဒီးခါက့ၤဆူခရံာ်အိၣ်, ဒီးကန့ၢ်ဘၣ်ဝဲတၢ်အုၣ်က့ၤခီၣ်က့ၤတၢ်မူထူယိာ်, ဒီးတဲဒၣ်ဒ်လဲၣ် ယမ့ၢ်ပှၤလၢအဒိၣ်ကတၢၢ်န့ၣ်လီၤ. အဃိသတးန့ၣ်ဒီး ပဝဲဒၣ်သ့ၣ်တဖၣ် လၢပဒိးန့ၢ်ခရံာ်တၢ်သးခုကစီၣ်ဒီးပတူၢ်လိာ်စူၢ်က့ၤနာ်က့ၤခရံာ်သ့ၣ်တဖၣ်ကိးဂၤန့ၣ်ဒီး ပတမ့ၢ်ဒ်သိးယိၤတဲတၢ်လၢ မ့ၢ်ဆဲးထမဒါဘၣ်. ပတမ့ၢ်ပှၤမ့ၢ်ဆဲးထမဒါ, ပမ့ၢ်ပှၤလၢအလုၢ်ဒိၣ်ပှ့ၤဒိၣ်, အၤမ့ၣ်. ပမ့ၢ်ပှၤလၢအဒိၣ်ကတၢၢ်န့ၣ်လီၤ. ဒီးအါန့ၢ်ဒိၣ်ဒ်န့ၣ်ဒ်န့ၣ် ပမ့ၢ်ဘၣ်ကွၢ်ဒီးဆူညါတတီၤ ဖဲကစၢ်ယ့ၣ်ၡူးခရံာ်အတၢ်မၢလီၤသ့ၣ်တဖၣ်န့ၣ်ဒီး ပထံၣ်လီၤဖဲလဲၣ်န့ၣ်ဒီး ပကကွၢ်ဖဲအံၤတတီၤ ယကဘၣ်တဲကွံာ်ဖဲန့ၣ်လီၤ. လံာ်လူၤကၣ်အဆၢဒိၣ် 10 အဆၢဖိ 1, လူၤကၣ်အဆၢဒိၣ် 10 အဆၢဖိ 1 န့ၣ် ဖဲန့ၣ်န့ၣ် ပာ်လီၤဒ်လဲၣ်န့ၣ်ဒီး တၢ်န့ၣ်တဖၣ်အလီၢ်ခံဒီး ကစၢ်ပာ်လီၤစ့ၢ်ကီးပှၤလၢအဂၤ 70 ဂၤ, ဒီးမၢအလဲၤခံဂၤတပူၤခံဂၤတပူၤ လၢအမဲာ်ညါဆူကယဲၢ်ခူကယဲၢ်ဝ့ၢ်, ဒီးကယဲၢ်အလီၢ်လၢအကစၢ်ဒၣ်ဝဲကလဲၤန့ၣ်လီၤ. မ်ဒ်န့ၣ်ဒီးစံးဘၣ်အီၤ, ကူတီၤအလီၢ်အိၣ်အါမး, မ့မ့ၢ်ပှၤမၤတၢ်ဖိန့ၣ်အိၣ်စှၤဂၤလီၤ. မၤသးဒ်န့ၣ်ဒီး ဘါထုကဖၣ်ကူတၢ်အလီၢ်ကစၢ် ဒ်သိးအကမၢလီၤန့ၢ် ပှၤမၤတၢ်ဖိဆူအကူတၢ်အလီၢ်န့ၣ်တက့ၢ်. ကစၢ်ယ့ၣ်ၡူးခရံာ်ကိးန့ၢ်အပျဲၢ်အဘီၣ်သ့ၣ်တဖၣ်အဂၤ 70 ဂၤ, ကတိၤထွဲဝဲအခံ, ကူတၢ်အလီၢ်အိၣ်အါမး, အဃိသတးပှၤမၤတၢ်ဖိသ့ၣ်တဖၣ်အိၣ်စှၤ, အဃိဒီးပမ့ၢ်ဘၣ်ကွၢ်လၢမုၢ်မဆါတနံၤညါန့ၣ် ပှၤထီၣ်လံာ်စီဆှံကၠိန့ၣ်ဒီဒူၣ်နၤဧၢ, ပှၤထီၣ်လံာ်စီဆှံကၠိသ့ၣ်တဖၣ်ဒီဒူၣ်, ဒီးတုၤလၢကမၤကစၢ်ယွၤတၢ်ဖံးတၢ်မၤန့ၣ်ဒီး ပတထံၣ်နီတဂၤဘၣ်. အဃိသတးန့ၣ် ပကဘၣ်ဘါထုကဖၣ်စ့ၢ်ကီးလၢ ကစၢ်ယွၤကပျဲလီၤ ပှၤမၤတၢ်ဖိ, အၤမ့ၣ်. ပကဘါထုကဖၣ်စ့ၢ်ကီးလၢ ပှၤဖျိထီၣ်လံာ်စီဆှံကၠိဖိသ့ၣ်တဖၣ်ကိးဂၤဒဲးန့ၣ် လၢအလီၢ်ကျဲသန့ၤဒၣ်ဝဲ ကလဲၤဒီး စံၣ်တဲၤတဲလီၤတၢ်သးခုကစီၣ် ဒီးကမၤယွၤတၢ်ဖံးတၢ်မၤ, ဒီးနမ့ၢ်ဖးဒီးဆူညါန့ၣ်ဒီး နကထံၣ်ဘၣ်စ့ၢ်ကီး တဲဒၣ်ဒ်လဲၣ်, လဲၤတက့ၢ်ကွၢ်ကွၢ်, ယမၢသုလဲၤတၢ်တံာ်သိဖိလၢထွံၣ်မံၤအသိးန့ၣ်လီၤ. တဲဒၣ်ဒ်လဲၣ်ဒီး ဆူညါတတီၤ စ့အထၢၣ်မ့ၢ်ဂ့ၤ, တၢ်အီၣ်ထၢၣ်မ့ၢ်ဂ့ၤ, ခီၣ်ဖံးတဖၣ်မ့ၢ်ဂ့ၤ, သုတစိၢ်တဂ့ၤ. ကစၢ်ယွၤအကလုၢ်ကထါန့ၣ် အိၣ်ဒီးတၢ်အၢၣ်လီၤအီလီၤန့ၢ်ပှၤသ့ၣ်တဖၣ်လီၤ. အတၢ်မၢလီၤသ့ၣ်တဖၣ်ဘၣ်ဘၣ်လဲၤလၢထွံၣ်မံၤသ့ၣ်တဖၣ်, ပလီၤဂာ်ဒ်သိးသိဖိသ့ၣ်တဖၣ်ဘၣ်ဘၣ်လဲၤထွံၣ်မံၤအကျါ, တၢ်လၢထွံၣ်မံၤဒ်န့ၣ်မ့ၢ်တၢ်လၢအဒိလီၤ, မ့ၢ်ထံၣ်သိဒ်အီၣ်လီၤန့ၣ်ဒီး အဃိဒီးပဝဲဒၣ်သ့ၣ်တဖၣ်စ့ၢ်ကီးနာ်က့ ဘၣ်တၢ်ဒိလီၤပှၤလၢသိဖိ ဒ်သိးကစၢ်ယ့ၣ်ၡူးခရံာ်န့ၣ်ဒီး နထံၣ်ဘၣ်စ့ၢ်ကီးလၢအဝဲဘၣ်တၢ်မၤ, လံာ်စီဆှံတဲတၢ်လဲၣ်, လီၤဂာ်ဒိၣ်လၢသိဖိ တအဲၣ်ဒိးအထးခိၣ်နီတစဲးဘၣ်. အဃိသတးခီဖျိလၢအဝဲတအဲၣ်ဒိးအထးခိၣ်အဃိသတးန့ၣ်ဒီး ဆ့ၣ်နီၤဘၣ်လၢ အပၢ်အစုထွဲလီၤ. မ့ၢ်အဲၣ်ဒိးထးခိၣ်ဒ်ဘၣ်သ့ၣ်သ့ၣ်တညီဘၣ်. အဃိသတးန့ၣ် ပလဲၤတၢ်သးခုကစီၣ်သ့ၣ်တဖၣ်န့ၣ်ဒီး ပကဘၣ်အိၣ်ဒီးတၢ်ဝံသးစူၤတၢ်ဆီၣ်လီၤသး ဒီးအါန့ၢ်ဒီးပကဘၣ်ဘါထုကဖၣ်စ့ၢ်ကီးန့ၣ်လီၤ. လၢတၢ်ဂ့ၢ်ဝဲန့ၣ်အဖီခိၣ်န့ၣ်န့ၣ် ပှၤ 70 ဂၤသ့ၣ်တဖၣ် ဟဲက့ၤဒီးတဲဒၣ်ဒ်လဲၣ် ဖဲ 17 န့ၣ်, ဒီးပှၤ 70 ဂၤန့ၣ် ဟဲက့ၤကဒါက့ၤအိၣ်ဒီးအသူၣ်ခုသးခု, ဒီးစံးဝဲဒၣ် ကစၢ်ဧၢ, မ့ၢ်နမံၤသတးဒီးတၢ်နါတဖၣ်ဒၣ်လဲာ် အိၣ်လၢပဖီလာ်လီၤ. ဒီးစံးဘၣ်အီၤ ဒ်လီဝၢ်ဒံးအသိးန့ၣ် ယထံၣ်မုၣ်ကီၤလံၢ်လီၤတဲာ်လၢမူခိၣ်လီၤ. ဒီးကွၢ်ကွၢ်, ယဟ့ၣ်သုစိသုကမီၤ, ဒ်သိးသုကယီၢ်ဝ့ၢ်ဧိၤဒါဧိၤပတ့တဲာ်ပတ့ချဲး, ဒီးလၢဒုၣ်ဒါအစိကမီၤခဲလၢာ်အဖီခိၣ်လီၤ. ဒီးတၢ်တမၤအၢမၤနးသုနီတမံၤဘၣ်. ဘၣ်ဆၣ်ဒီးမ့ၢ်သးတဖၣ်အိၣ်လၢသုဖီလာ်အဃိဒီးသုတသးခုတဂ့ၤ, မ့ၢ်သုမ့ၢ်ဆဲးလီၤသးလၢမူခိၣ်အဃိဒီးသးခုတက့ၢ်. 21, ဒီးယ့ၣ်ၡူးအသူၣ်ဖှံသးညီတဆံဃီဖဲန့ၣ်, ဒီးစံးဝဲဒၣ်, မူခိၣ်ဒီးဟီၣ်ခိၣ်အကစၢ်ပၢ်ဧၢ, ယစံးထီၣ်ပတြၢၤနၤလီၤ. အဂ့ၢ်ဒ်အံၤ, တၢ်တဖၣ်န့ၣ် နပာ်ခူသူၣ်လၢပှၤကူၣ်တၢ်သ့, ဒီးပှၤအသူၣ်ဆးသးဆးတဖၣ်အမဲာ်ညါ, ဒီးနမၤဖျါထီၣ်လၢဖိသၣ်မဲာ်ညါလီၤ. မ့ၢ်လံပၢ်ဧၢ, မ့ၢ်အဘၣ်နသးဒ်န့ၣ်လီၤ. အဃိသတးန့ၣ်ဒီး ပှၤ 70 ဂၤသ့ၣ်တဖၣ်လဲၤဒီးဟဲက့ၤ, ဒီးအုၣ်သး, ဟါ ကစၢ်ယွၤ ခီဖျိလၢနမံၤအဃိသတးန့ၣ်ဒီး ပှၤမုၣ်ကီၤလံၢ်သ့ၣ်တဖၣ်န့ၣ် လီၤတဲာ်န့ၣ် လီၤဒ်သိးလီဝၢ်ဒံး, လီဝၢ်ဒံးသ့ၣ်တဖၣ်န့ၣ်ထံၣ်လီၤ, လီဝၢ်ဒံးဒီး လဲၤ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  လီဝၢ်ဒံးသ့ၣ်တဖၣ်န့ၣ် ဖျိဖျိဖျိန့ၣ်ထံၣ်ဘၣ်စ့ၢ်ကီးန့ၣ်လီၤ. ဘၣ်မနုၤလဲၣ်, ကစၢ်ယ့ၣ်ၡူးခရံာ်ဒၣ် ခီဖျိလၢယဟ့ၣ်သုစိသုကမီၤ, အဃိသတးန့ၣ်ဒီး ပလဲၤမၤတၢ်သးခုကစီၣ်န့ၣ်ဒီး မ့ၢ်တၢ်လၢအရ့ဒိၣ် တချုးလၢပလဲၤန့ၣ် အလီၢ်ဆူလၢပကဘၣ်ဘါထုကဖၣ် ဒီးဒုၣ်တၢ်အီၣ်, နမ့ၢ်အိၣ်ဒီးတၢ်ဒုၣ်တၢ်အီၣ်ဘါထုကဖၣ်န့ၣ် တၢ်စိတၢ်ကမီၤကလဲၤတၢ်ဒဲးလီၤ. ဘၣ်မနုၤလဲၣ်ဒီး စီၤပီလူးတဲဒၣ်လၢ တမ့ၢ်လၢပဒုးတၢ်ဒီးတၢ်ဖံးတၢ်ညၣ် မ့မ့ၢ်တခီပဒုးတၢ်ဒီးအအံၤတဃၣ်တၢ်ဝံတၢ်နါလၢမူခိၣ်သ့ၣ်တဖၣ် လၢပတထံၣ်အီၤသ့ၣ်တဖၣ်အဃိသတးန့ၣ်ဒီး ပလဲၤတၢ်သ့ခီဖျိလၢကစၢ်အစိကမီၤ, ဒီးပဘၣ်အိၣ်ကတဲာ်ကတီၤသးအလိၣ်တၢ်ဒုၣ်တၢ်တၢ်ဘါထုကဖၣ်န့ၣ်လီၤ. ခီဖျိလၢအဝဲသ့ၣ်တဖၣ်မၤဝဲဒ်န့ၣ်အဃိသတး ဟဲက့ၤဒီးပာ်ဖျါထီၣ်ဝဲ ကစၢ်ယ့ၣ်ၡူးခရံာ်မၤဒ်လဲၣ်. ကစၢ်ယ့ၣ်ၡူးခရံာ်တဲတၢ် ပှၤခီဖျိလၢတၢ်မၢလီၤသု, ဒီးသုအိၣ်ဒီးတၢ်မၤထွဲအဃိဒ်သတးန့ၣ်ဒီး ယသူၣ်ခုသးခုဒိၣ်န့ၢ်မးန့ၣ်လီၤ. ဒီးအဝဲစံးထီၣ်ပတြၢၤကစၢ်ယွၤန့ၣ်လီၤ. ဒ်န့ၣ်အသိးပဝဲဒၣ်သ့ၣ်တဖၣ် လၢပအ့းဖ့းနစၢ်တၢ်အိၣ်ဖှိၣ်ဖိသ့ၣ်တဖၣ်, ဒီးကစၢ်ယွၤဃုထၢသုဒီးကစၢ်ယွၤကိးသုလံ, ဒီးတမ့ၢ်ထဲလၢတၢ်အိၣ်ဖှိၣ်ဖိအပှၤကိးနီၢ်ဒဲး, လၢကစၢ်ယွၤ နမ့ၢ်နၢ်ဟူကစၢ်ယွၤတၢ်ကိးလၢတၢ်အကိးဒီးကတဲာ်ကတီၤလၢနဂီၢ်န့ၣ်ဒီး တဘၣ်မၤယံာ်မၤနီၢ်သးန့ၣ် ဒီးမၤချ့ချ့, အဃိသတးဒီး တယံာ်ဘၣ်န့ၣ်ဒီး အ December 28 သီ အိၣ်ဒီးဆူမဲာ်ညါ 3 သီလီၤ. ကနံၣ်လီၤဆူ လါ January လီၤ. ကနံၣ်လီၤဆူလါယနူၤအါရီၤန့ၣ် လၢ 2026 ပူၤန့ၣ်န့ၣ် ပဝဲဒၣ်သ့ၣ်တဖၣ်လၢတၢ်အိၣ်ဖှိၣ်ကိးဖုဒီးလၢပဟဲဖဲ လၢပလီၢ်ကျဲသန့ၤဒၣ်ဝဲ ပကဂုာ်ကျဲးစၢးသကိးလၢခရံာ်ဘီမုၢ်တၢ်သးခုကစီၣ် ဒ်ကစၢ်ယ့ၣ်ၡူးခရံာ်သးခုအသိး မ်ကစၢ်ယ့ၣ်ၡူးခရံာ်ကသးခုလၢပဝဲဒၣ်သ့ၣ်တဖၣ်လၢတၢ်ဂဲၤလိာ်သကိးလၢ ခရံာ်ဘီမုၢ်တၢ်သးခုကစီၣ်ကိးနီၢ်ဒဲးစ့ၢ်ကီးန့ၣ်တက့ၢ်. မ်ကစၢ်ကဆိၣ်ဂ့ၤန့ၢ်ထါ ဒီးတလါညါဒ်မ့ၢ်ခရံာ်အိၣ်ဖျဲၣ်လါသးခုအသိးသရၣ်န့ၣ်ဒီး မ်ခရံာ်အိၣ်ဖျဲၣ် ဒီးဆူမဲာ်ညါဒီးနွံထီသီ ကဟဲစိာ်န့ၢ်ဘၣ် အ့းဖ့းနစၢ်တၢ်အိၣ်ဖှိၣ်ဖိသ့ၣ်တဖၣ် စးထီၣ်လၢတၢ်အိၣ်ဖှိၣ်သရၣ်သရၣ်စၢၤ သူၣ်က့သးပှၢ် ပိာ်မုၣ်ကရၢကျဲးစၢးကရၢ ဃုာ်ဒီးပဝဲဒၣ်သ့ၣ်တဖၣ်လၢပဟဲတၢ်အိၣ်ဖှိၣ်တဖုဘၣ်တဖု အတၢ်အဲၣ်တၢ်ကွံဒီးတၢ်ဃူတၢ်ဖိး ဒီးတၢ်ဘျုးတၢ်ဖှိၣ်ဒီးတၢ်ဆိၣ်ဂ့ၤဒီးတၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် ကလီၤဘၣ်လၢသုဝဲဒၣ်သ့ၣ်တဖၣ်အလိၤ ထူးထူးတီၤတီၤခဲဒီးဆူညါ တုၤလၢတၢ်လၢတၢ်ပှဲၤတစုန့ၣ် မ့ၢ်ယတၢ်ဆၢစိအီၤသ့လၢကစၢ်ယ့ၣ်ၡူးခရံာ်အမံၤန့ၣ်လီၤ. တၢ်ဘျုး.